တနံၤညါဟါညါဒုး ဘၣ်စံးဘျုး ဘၣ်စံးဘျုးယွၤက့ၤနီၤ. ဘျီဒ်န့ၣ်နီၤ ဘၣ်စံးဘျုးဝဲဒၣ်ပှၤအိၣ်ဝဲဒၣ်တဘျုးဒံးတဘျုးဂၤမ့ၢ်နီၤ. ကဆီဒီးတၢ်နီၤ ပအန့ၣ် ပသရၣ်မုၣ်ခ့ခီ ဒီးအဝဲဒၣ်ပသရၣ်မုၣ်စံဒိၣ်မိၢ် ဝဲဒၣ်ဆှၢလီၤန့ၢ်ပှၤလၢ ပဂီၢ်ဖံကန့ၢ်အဂီၢ်မ့ၢ်နီၤ. ပာ်ဖှိၣ်ဒီးသရၣ်တၢ်အိၣ်ဖှိၣ်ဒီး ပမၤသကိးမ့ၢ်နီၤ. ပှၤစးမ့ၢ်တနံၤညါန့ၣ်နီၤ ပှၤကးကလးလီၤနီၤ ပကးတခီပဂီၢ်ခီခါမးခဲမုၢ်ဆ့ၣ်မ့ၢ်နီၤ. အကဲဝဲဒၣ်တဟါညါဒ်ပမၤဝဲဒၣ် တၢ်ရဲၣ်တၢ်ကျဲၤလၢတၢ်တ့အီၣ်ဖီမး ခဲမုၢ်ဆ့ၣ်မး ခဲမုၢ်ဆ့ၣ်မး ပကလဲၤလၢတၢ်လိာ်ခိၣ်လိာ်ကွဲနီၤ. တၢ်လိာ်ခိၣ်လိာ်ကွဲလီၤ တၢ်ဖီအီၣ်တ့ၢ်လီၤလၢပကပျးသုမ့ၢ်နီၤ. OK. ထဲလီၤဆီဆူ ပကထဲဆီဆူ လဲၤပှ့ၤဃာ်လီၤ လဲၤသီဃာ်လီၤနီၤ. ထဲလီၤဆီဆူ ပကထဲဆီဆူ အဝဲဒ် ထဲလီၤဆီဆူ ပကထဲဆီဆူ မုၢ်ကဒဲး ပာ်ဃာ်လၢ ဖဲန့ၣ်ပာ်ဃာ်လၢသုတဘၣ်မဲာ်ခိၣ်နီၤ. ခဲန့ၣ် ပဟဲမၤလၢ ပဟဲဖဲန့ၣ်လီၤမး, ခဲန့ၣ် ပတဲလီၤပသၢဂီၤ ပသၢဂီၤပသၢဝါ အခဲတုၤလီၤဆီနီၤ, တုၤလီၤဆီလံ တုၤလီၤဆီလံ. ကလီၤကီၢ်သးဒ်နဒွးဘၣ်လီၤ, တနံၤတဘျီန့ၣ် တၢ်ဆိၣ်ဂ့ၤဘၣ်အီၤ အီၣ်ဘၣ်ဖံကန့ၢ် ချလံ ချလံ, ဂၤဘ့ၣ် ဂၤဘ့ၣ်န့ၣ်. 6 နၣ်ရံၣ်, တခိၣ်, ဝံၤလံန့ၣ်, ဝံၤလံန့ၣ်, နဝဲကြံနဘီန့ၣ်. ဒီး ကဲဖဲကဘ့ၣ်အတၢ်လီၤတဲာ်တၢ်ဘၣ်ကၠီလံ မၤလၢအမဲရကၤဒီးလါသီတဘ့ၣ်အံၤ, ဂဲၤလဲၤလံဘ့ၣ်ဒ်ဂဲၤလဲၤလီၤ, ဂဲၤလီၤ, ဂဲၤလီၤ, ကဘ့ၣ်လီၤတဲာ်လဲၤလံ. တဲဝဲထးတံၢ်ဂၤဂၤယၤ, သုဖိသၣ်သုပာ်တဲာ်ထးတံၢ်ဘၣ်လီၤ. လံ, သရၣ်ဖိမၤ ထးတံၢ် ထးတံၢ်လီၤတံၢ်အီၤသဲသးန့ၣ်, ဒီးဃဲအိၣ်ဒီး ထိၣ်နၤ, ထိၣ်ဝဲငါဘၣ်က့ၤ ဖိသၣ်က့ၤလီၤဒီးဝဲငါခံဘ့ၣ်. အလါ, အထူမး, ယပှၢ်, ယပှၢ်. ပှၤဟံးဒၣ်ဆီလံ ဟံးဒၣ်ဆီလံ. ဒိၣ်ဒီးကီၢ်ဆီ ဒိၣ်ဒီးကီၢ်ဆီ, ဒိၣ်ဒီးကီၢ်ဆီ ခံဆီ ခံဆီ. မ့ၢ်အိၣ်လီၤမ့ၢ်လၢဖီလာ်ကဲဒၣ်, အိၣ်လီၤလၢဖီလာ်ကဲဒၣ်. ဘၣ်ဂီၤလံဧါ, အိၣ်မ့ၢ်ဟိဒ်သိးတံၤဧါ, အိၣ်မ့ၢ်ဟိ အိၣ်မ့ၢ်ဟိ. ဘၣ်ဂီၤ. ခိၣ်နီၣ်အၢကဲ. တၢ, ခံ, သၢ, တၢ, ခံ, သၢ. န့ၣ်လၢ န့ၣ်လၢ မ့ၢ်ကၠီဃိန့ၣ်. တၢ, ခံ, သၢ. ဒီးကွၢ်နီၤ, တၢ, ခံ, သၢ. အီထံ အီထံ, မ့ၢ်အီထံညါဘၣ်လီၤ. တၢ, ခံ, သၢ. ကိးလီၤဒုးမွဲလီၤဝဲဒၣ်, အီတနီၤဂံၢ်အီၤမုၢ်ကနီၤ, ဝါနကွၢ်တၢ်တဖှဲးအံၤ ဆီခံထူအဖှဲး ဆီခံထူအ့အ့, ဒ်အလိၤယဲၢ်ဝါ, အသူလံမ့ၢ်န့ၣ် မ့ၢ်သူဘၣ်လံ, ကွၢ်ကနက့ၤ ဆီခံထူယံၤလီၤသူယဲၢ်ဘၣ်လံ, တၢ်သူလၢပြံဝါဖီခိၣ် ပှၤဝဲယပှၤအီၣ်န့ၣ်, ဒါကဆီတမ့ၢ်, အမုၢ်အဂ့ၤ, ပသၢအိၣ်လၢန့ၣ် သၢလီၤပသၢဝါ ပသၢဝါ, ကပာ်လၢ အဝံၤတူလီၤ, မ့ၢ်ထီၣ်လၢ ဘဲအဘလ့, ဘဲ, မ့ၢ်တၢ်လိၣ်တီတီလံဆိတဲ ပှၤယံၤလီၤပှၤမံတုၤ, အကဲနကးအီၤမံဒိၣ်လၢနအီၣ်ဘဲဝဲအဃ့, ကးကဲန့ၣ် အဝဲနအီၣ်ဆၢမး, နအီၣ်ဆၢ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  နအီၣ်ဘဲတပှၢ်လီၤ, ဟးဘှဲဒီး အဒုးဟးတၢ်အီၣ်န့ၢ်လံနီၤ ဟးတၢ်အီၣ်န့ၢ်လံ, ဟးတၢ်အီၣ်န့ၢ်လံ ဟးတၢ်အီၣ်န့ၢ်လံ. ဟးတၢ်အီၣ်န့ၢ်လံ ဟးတၢ်အီၣ်န့ၢ်လံ မၤလီၤ မၤလီၤ, ပြဲပြဲန့ၣ်, အီၣ်လၢလီၢ်ခီယဲဘဲရၣ်, ဘျဲလီၤ ဘျဲလီၤ, ကယီကယီ, အီၣ်စၢ်ဂီၤဖျါဝံၤဘဲဘဲတဘီန့ၣ်, ဟးလီၤခီတၢ်အီၣ်နီၤ ခဲမုၢ်ဆ့ၣ်န့ၣ်လီၤဆီဆီ, တမူသကိးဧၢ မ့ၢ်ဘၣ်သးအီၣ်န့ၣ်ဟဲ တၢ်အိၣ်ကသူအီၤဝဲဒၣ်, မၤသးလဲၣ်စမါ ဘဲဧါ, လီၤတံၢ်လီၤနီၤ, အံၤနကွၢ်စၢ်ဝဲ အယၤသံနီၤ, အီၣ်မ့ၢ်ဒ်ဘၣ်မ့ၢ်တဃဲအီၣ်ယၤအံၤ, တၢ်မုၢ်န့ၣ်ဟဲဝဲဖံဒ်တၢတၢတၢတဘျီသနာ်ဒ်, ပှၤဒီးတဖှဲဒုး ပှၤယံၤလၢထူဘံနါပဝါန့ၣ် အီၣ်လၢပှၤမဲာ်ညါကတၢၢ်ဟး, အီၣ်လၢပှၤမဲာ်ညါကတၢၢ်ဟးလၢပလီၢ်ခံကတၢၢ် နကွၢ်စၢ်နီတပလၢ်အံၤ အီၣ်ပှၤတၢ်မဲာ်လါကျါန့ၣ် နကွၢ်စၢ်ဘၣ်ဝဲ, မဲာ်လါလုၢ်ဘျီဒီး ယကွၢ်လၢအဝဲလီၤဖဲဂၤတမီၢ်ဘၣ် ကအိၣ်လံအမံးနံး 20 ဘျဲၣ်လံ ယကွၢ်ဆ့ၣ်နီၤညါဝဲခိၣ်သးဂ့ၢ်ဂၢၢ်